လူၤကၣ်အဆၢဒိၣ် 15 အဆၢဖိ 11 တုၤလၢ 32, ဒီးစံးဝဲဒၣ်, မတၤတဂၤအဖိခွါအိၣ်ခံဂၤလီၤ. ဒီးအဖိသဒါတဂၤစံးဘၣ်အပၢ်, ပၢ်ဧၢ, တၢ်ဖိတၢ်လံၤလၢနကဟ့ၣ်သါယၤန့ၣ် နီၤဖးဒီးဟ့ၣ်လီၤယၤတက့ၢ်. ဒီးအဝဲဒၣ်နီၤဖးတၢ်ဖိတၢ်လံၤ, ဒီးဟ့ၣ်လၢအဝဲသ့ၣ်လီၤ. ဒီးတအါနံၤအါသီဘၣ်ဒီး, အဖိသဒါတဂၤန့ၣ် ပာ်ဖှိၣ်အစုလီၢ်အခီၣ်ခိၣ်ခဲလၢာ်, ဒီးလဲၤဝဲဆူကီၢ်အယံၤလီၤ. ဒီးအီၣ်ဂီၤကွံာ်အစုလီၢ်အခီၣ်ခိၣ်ဖဲန့ၣ်လၢတၢ်လုၢ်ကိလုၢ်ကပၤအပူၤလီၤ. ဒီးအီၣ်ဂီၤကယဲၢ်အတၢ်တုၤအလၢာ်ဒီး, တၢ်သၣ်ဝံၤလီၤဒိအိၣ်ထီၣ်လၢကီၢ်တဘ့ၣ်န့ၣ်အပူၤ, ဒီးဘၣ်ဖှီၣ်ဘၣ်ယာ်ဝဲဒၣ်လီၤ. ဒီးလဲၤအိၣ်ဝဲဒီးပှၤကီၢ်ဖိတဂၤဒီး အဝဲဒၣ်မၢအလဲၤကွၢ်အထိးတဖၣ်လၢပှၢ်လၢ်ကျါလီၤ. ဒီးတၢ်မိၣ်အီၣ်အသးလၢပထိးကးရိၤလၢထိးအီၣ်ဝဲ, ဒီးပှၤတဟ့ၣ်အီၣ်ဘၣ်နီတဂၤဘၣ်. ဒီးသ့ၣ်နီၣ်လီၤက့ၤအသးဒီးစံးဝဲဒၣ်, ယပၢ်အပှၤဒိးလဲအသးလၢအအီၣ်ကုၢ်အီပှဲၤတဖၣ်န့ၣ် အိၣ်ပှံၤဂၤပှံၤဂၤ, ဒီးယဲဒၣ်အံၤ, ယအိၣ်ဝံၤအိၣ်စ့ၤ, ဒီးယကသံတ့ၢ်ဖဲအံၤလီၤ. ယကဂဲၤဆၢထၢၣ်, ဒီးယကက့ၤဆူယပၢ်အအိၣ်, ဒီးယကစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်ဒီးလၢနမဲာ်ညါလံ. ပှၤကိးယၤလၢနဖိခွါယတဂ့ၤတဘၣ်လၢၤဘၣ်. ပာ်ယၤဒ်နပှၤဒိးလဲအသးတဂၤအသိးန့ၣ်တက့ၢ်. ဒီးဂဲၤဆၢထၢၣ်, ဒီးက့ၤက့ၤဝဲဆူအပၢ်အအိၣ်, ဒီးအိၣ်ဒံးစီဆှံယံာ်ဒီးအပၢ်ထံၣ်အီၤဒီးအသးအိၣ်အီၤ, ဒီးလဲၤဃ့ၢ်ဖိးဝဲအကိာ်ဒီးနၢမူအီၤလီၤ. ဒီးအဖိခွါစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်ဒီးလၢနမဲာ်ညါလံ. ပှၤကိးယၤလၢနဖိခွါယတဂ့ၤတဘၣ်လၢၤဘၣ်. ဒီးအပၢ်စံးဘၣ်အခ့အပှၤ, ဟဲစိာ်ဃီၤတၢ်ကူတၢ်သိးလၢအဂ့ၤကတၢၢ်ဒီးဒုးကူဒုးသိးအီၤတက့ၢ်. ဒီးဟ့ၣ်လီၤပသံးလၢအစုအဂီၢ်, ဒီးခီၣ်ဖံးလၢအခီအဂီၢ်တက့ၢ်. ဒီးဟဲစိာ်မၤသံဂီၤဖံးဖိလၢအဘီၣ်တဒုန့ၣ်တက့ၢ်. ဒီးပအီၣ်ဒီးမုာ်လၤသကိးတက့ၢ်. အဂ့ၢ်ဒ်အံၤ, ယဖိခွါလၢအသံတ့ၢ်တဂၤအံၤမူထီၣ်က့ၤလံ, ဒီးဟါမၢ်တ့ၢ်, ဒီးဘၣ်တၢ်ထံၣ်န့ၢ်က့ၤအီၤလံ. ဒီးအဝဲသ့ၣ်မုာ်လၤဝဲလီၤ. ဒီးအဖိဝဲၢ်ကိတဂၤအိၣ်လၢပှၢ်လၢ်ကျါဒီးဟဲက့ၤဘူးဒီးဟံၣ်, ဒီးနၢ်ဟူတၢ်ပှီၢ်ဒၢ, အူပံ, ဒီးတၢ်ဂဲၤကလံၤ, ဒီးကိးက့ၤအခ့အပှၤတဂၤဒီးသံကွၢ်ဝဲ, တၢ်အံၤမ့ၢ်မနုၤတမံၤလဲၣ်. ဒီးအဝဲဒၣ်စံးဘၣ်အီၤ, နပုၢ်ဟဲက့ၤတုၤဝဲ, ဒီးနပၢ်မၤသံဂီၤဖံးဖိလၢအဘီၣ်တဒုန့ၣ်လံ. အဂ့ၢ်ဒ်အံၤ, ဒိးန့ၢ်က့ၤအီၤလၢအအိၣ်ဆူၣ်အိၣ်ချ့လီၤ. ဒီးအသးဒိၣ်ထီၣ်, ဒီးသးတလဲၤနုာ်ဘၣ်ဝဲဘၣ်. ဒီးအပၢ်ဟဲထီၣ်ဃ့ကညးအီၤလီၤ. ဒီးအဝဲဒၣ်ကတိၤဆၢတၢ်ဒီးစံးဘၣ်အပၢ်, ကွၢ်ကွၢ်, ယမၤနတၢ်အနံၣ်အါထဲအံၤ, ဒီးနတၢ်မၤလိာ်န့ၣ် ယတလုၢ်သ့ၣ်ခါပတာ်နီတဘျီဘၣ်. ဒီးဒ်သိးယကမုာ်လၤဒီးယတံၤယသကိးဒီး, မ့ၢ်တဲာ်လဲာ်ဖိတဒုဧိၤ နတဟ့ၣ်ဘၣ်ယၤနီတခီၣ်ဘၣ်. ဘၣ်ဆၣ်ဒီးတုၤနဖိခွါလၢအအီၣ်ဂီၤကွံာ်နစုလီၢ်နခီၣ်ခိၣ်ဒီး, ပှၤဃဲၤသဲမုၣ်တဂၤအံၤဟဲက့ၤဒီး, နမၤသံဂီၤဖံးဖိလၢအဘီၣ်လၢအဂီၢ်လီၤ. ဒီးအဝဲဒၣ်စံးဘၣ်အီၤ, ဖိဧၢ, နအိၣ်ဒီးယၤတဘိယူၢ်ဃီ, ဒီးယစုလီၢ်ယခီၣ်ခိၣ်မ့ၢ်နတၢ်ခဲလၢာ်လီၤ. ဘၣ်ဆၣ်ဒီးဂ့ၤသးခုဒီးမုာ်လၤတၢ်လီၤ. အဂ့ၢ်ဒ်အံၤ, နပုၢ်လၢအသံတ့ၢ်တဂၤန့ၣ် မူထီၣ်က့ၤလံ, ဒီးဟါမၢ်တ့ၢ်ဒီးဘၣ်တၢ်ထံၣ်န့ၢ်က့ၤအီၤလံ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.